ကဲ ကဲ, တၢ်သူၣ်ဖိဟဲကဒီးလံ. ပှၤလၢကနၣ်ညီနုၢ်ပူၤသ့ၣ်တဖၣ်, ဒီးပှၤလၢကမံဒီးကနၣ်ဝဲသ့ၣ်တဖၣ်, မ်သုကနၣ်ဘၣ်တၢ်သူၣ်ဖိအပူၤန့ၣ်တက့ၢ်နီၤ. ဒီးတၢ်ဆိၣ်ဂ့ၤအစုဖိ သုတဆီၣ်လီၤဘၣ်တ့ၢ် subscribe, like, share သ့ၣ်တဖၣ်နီၤ. မ်သုကဆီၣ်လီၤဘၣ် subscribe ဒီးသုက like, share ဘၣ် မ့ၢ်တၢ်ဃ့ဝံသးစူၤစ့ၢ်ကီးလီၤနီၤ. ဒီး comment စ့ၢ်ကီး သုကကွဲးလီၤဘၣ် comment န့ၣ်တက့ၢ်နီၤ, လၢ YouTube channel နီၤ. တၢ်တဲလၢယကတဲတဘျီညါအံၤ အခိၣ်တီ ဒီးအမိၢ်ပှၢ်န့ၣ်မ့ၢ်ဝဲဒၣ် ပှၤဒီပုၢ်ဝဲၢ်ဖိခံဂၤအဂ့ၢ်န့ၣ်လီၤနီၤ. တၢ်တဲဝဲဒၣ်တဘျီန့ၣ် ပှၤဒီပုၢ်ဝဲၢ်ဖိခံဂၤန့ၣ် လၢအိၣ်ဝဲဒၣ်လၢ မုၢ်ဂၤတဂၤ လၢသူဝဲဒၣ်တၢ်ဝံတၢ်နါ ဒီးတၢ်ဝံတၢ်ကလၤသ့ၣ်တဖၣ်, ဒီးအဝဲအိၣ်ဒီးအလၢၢ်ဖိတဖျၢၣ် လၢသူဝဲဒၣ်တၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ်လီၤ. ဒီးဒီပုၢ်ဝဲၢ်ဖိခံဂၤန့ၣ်န့ၣ် အပုၢ်ပိာ်ခွါဖိတဂၤန့ၣ်န့ၣ်နီၤ, ဘၣ်တနံၤန့ၣ် အဝဲမၤလၢတၢ်ကိၢ်ကျါ ဒီးတၢ်ကိးအသး ဒီးလီၤဘှံးလီၤတီၤ, ဒီးဘၣ်သးအီၣ်မ့ၤအီထံ, ဘၣ်ဆၣ်သနာ်က့ မုၢ်ဂၤလၢအသူဝဲတၢ်ဝံတၢ်ကလၤတဂၤအံၤန့ၣ် တဒုးအီၣ်မ့ၤဘၣ်နီၤ. ဒီးတဲဝဲဒၣ် နမၤတၢ်တစဲးဖိလီၤဘျီ, နတၢ်မၤန့ၣ်တကၢခါလီၤဒီး နကဘၣ်အီၣ်မ့ၤဘၣ်န့ၣ်လီၤ. အဃိသတးန့ၣ်န့ၣ် နမၤတၢ်န့ၣ်န့ၣ် လၢယမဲာ်ညါန့ၣ် တမ့ၢ်တၢ်လၢအဂ့ၤနီတစဲးဘၣ်. နမၤတၢ်န့ၣ်တစဲးတမှဲလီၤ. အဝဲတဲဒၣ်ဖဲန့ၣ်ဒီး တၢ်ပိာ်ခွါဖိအနီၢ်န့ၣ် အဝဲလဲၤကနၣ်ဃုာ်ဝဲဒၣ်, ဒီးနၢ်ဟူဝဲဒၣ်လၢ မုၢ်ဂၤတဂၤန့ၣ် အ့န့ဝဲအပုၢ်ခွါန့ၣ်လီၤ. ဒီးမုၢ်ဂၤတဂၤန့ၣ် အ့န့ဝံၤဒီး အဝဲက့ၤထီၣ်ဝဲဒၣ်လၢအဒၢးပူၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် တၢ်ပိာ်ခွါဖိအနီၢ်န့ၣ် ဟဲလၢအအိၣ်ဒီး တဲဝဲဒၣ် ဒ့ဖိ, ဒ်လဲၣ်ဒ်လဲၣ်ဂ့ၤန့ၣ် ပမိၢ်ပပၢ်တအိၣ်ဘၣ်, ဒီးပှၤလၢကမၤစၢၤပှၤတအိၣ်ဘၣ်. အဃိသတးန့ၣ် သးစံးတဂ့ၤ, နအိၣ်ဒီဂၤဒ်နီၤ, ဒီးပှၤကတိၤနၤဆၢဆၢဘျါဘျါ, ဒီးပှၤတဒုးအီၣ်ဒုးအီနၤ ကါအံၤ နီၢ်ကွၢ်နီၢ်သးတမုာ်ဘၣ်နီၤ. အဃိသတးန့ၣ်န့ၣ် တဟါညါအံၤန့ၣ်န့ၣ် ပဒီပုၢ်ဝဲၢ်ခံဂၤန့ၣ် ပကစံးဖျဲးထီၣ်ကွံာ်ဝဲဒၣ်လၢ မုၢ်ဂၤ တၢ်ဝံတၢ်နါတဂၤဟံးန့ၣ်လီၤ. ပဒီပုၢ်ဝဲၢ်ခံဂၤန့ၣ် တဲလီၤအသးဝံၤဒီး စံးဝဲဒၣ် စံးပီလီၤဝဲဒၣ်အခံ, ဒီးစံးဝဲဒၣ်လၢတၢ်လီၢ်ဖးယံၤ, ဒီးအဝဲလဲၤတုၤဝဲဒၣ်လၢပှၢ်တပှၢ်, လဲၤစံးဝဲဒၣ်လၢတၢ်ပှၢ်တပှၢ်ဒီး အပုၢ်န့ၣ်တဲအီၤနီၤ, ယလီၤဘှံးလံ ယစံၣ်, ဒီးယမၤတပ့ၢ်ဘၣ်နီၤ. အဃိသတးန့ၣ် ယဘၣ်သးအီထံတမီၢ်, မ့ၢ်နဃိအီန့ၢ်ယၤထံကဘၣ်နီၤ. ဒီးအနီၢ်တဲဝဲဒၣ်, ပကလဲၤကွၢ်ဆူမဲာ်ညါတတီၤမ့ၢ် ထံကျိဖိတၢ်ဖိကအိၣ်တဘိဘိဧါ, မ့ၢ်အိၣ်ဒီးနအီသ့န့ၣ်လီၤနီၤ. ဒီးမုၢ်ဂၤတဂၤန့ၣ်န့ၣ် အဝဲ သးပၢၢ် သးထူပၢၢ်ထီၣ်ဒီး အဝဲလဲၤကွၢ်ဝဲပှၤဒီပုၢ်ဝဲၢ်အခါန့ၣ်, ပှၤဒီပုၢ်ဝဲၢ်ခံဂၤအခါန့ၣ်ဒီး တထံၣ်ဝဲပှၤဒီပုၢ်ဝဲၢ်ခံဂၤလၢၤဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် မုၢ်ဂၤတဂၤန့ၣ် အ့ၣ် တၢ်ဒီပုၢ်ဝဲၢ်ခံဂၤလဲၤဖဲလဲၣ်လီၤ. အဝဲကရီက့ၤအီၣ်ထီၣ်ဝဲဒၣ် တလါ လၢအပာ်ဃာ်ဝဲဒၣ်လၢၢ်တဖျၢၣ် လၢသူဝဲဒၣ်တၢ်ဝံတၢ်ကလၤဒီး အဝဲကွၢ်ဝဲဒၣ်လၢၢ်တဖျၢၣ်အပူၤန့ၣ် တၢ်ဒီပုၢ်ဝဲၢ်ခံဂၤစံၣ်လၢအိၣ်ဝဲဒၣ်လၢပှၢ်ကျါဒီး အဝဲနံၤဘၣ်ဖးလဲဝဲဒၣ်, တၢ်ဒီပုၢ်ဝဲၢ်ခံဂၤအံၤ သုဆိကမိၣ်လၢ သုစံၣ်ယၤကပူၤန့ၣ် ယကမၤတပှၢ်တၢၢ်လီၤ တဲဝဲဒၣ်. မုၢ်လၢ်လၢသုကပူၤဖျဲးဒီး ယၤလၢယစုပူၤန့ၣ်ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် အပုၢ်တဂၤန့ၣ် ဒီပုၢ်ဝဲၢ်ခံဂၤန့ၣ်န့ၣ် အဝဲလဲၤဆူမဲာ်ညါတတီၤဒီး ထံၣ်န့ၢ်ဝဲဒၣ်ထံကျိဖိတဘိန့ၣ်လီၤ. ဒီးအပုၢ်န့ၣ်ဃ့အီဝဲဒၣ်ထံလၢအနီၢ်အိၣ်န့ၣ်လီၤ. နီၢ်ယဘၣ်သးအီထံလီၤ. ဒီးအနီၢ်တဲဝဲဒၣ် အၢ ပထံၣ်လံထံကျိလံအဃိသတးန့ၣ် ထံကျိတဘိအံၤဃ့ဂ့ၤမး, အဃိသတးန့ၣ်န့ၣ် နမ့ၢ်ဘၣ်သးအီန့ၣ် ပကလဲၤအီနီၤ. ဒီးအဝဲ ဒီပုၢ်ဝဲၢ်ခံဂၤန့ၣ် လဲၤတုၤဖဲထံကျိကပၤန့ၣ်ဒီး အပုၢ်တဂၤန့ၣ် ဘၣ်သးအီထံဒိၣ်တလၢဒီး လၢတချုးအီလီၤအခါန့ၣ် မုၢ်ဂၤတၢ်ဝံတၢ်ကလၤန့ၣ် တဲထီၣ်ဝဲဒၣ် လၢပှၢ်ပူၤအကလုၢ်သီၣ်ဖးဒိၣ်, တဲဝဲဒၣ် ပှၤလၢအီၣ်ဘၣ်ထံတဂၤဂၤဝဲအံၤန့ၣ် ကကဲထီၣ် မ်အကကဲထီၣ်ဘၣ်လၢခ့ယုၢ်န့ၣ်တက့ၢ်နီၤ. ဒီးဆိဃီၤဝဲဒၣ်ကန့ၣ်, ဒီးဖဲန့ၣ်န့ၣ် အနီတဂၤန့ၣ်တဲ ဒ့ဖိ, နနၢ်ဟူတၢ်ကလုၢ်သီၣ်မ့ၢ်ဧါ. နမ့ၢ်အီၣ်ဘၣ်ထံဝဲန့ၣ် နကကဲထီၣ်ဘၣ်ခ့ယုၢ်န့ၣ်လီၤ. ဒီးအနီတဲအီၤ အီလၢတဂ့ၤ, ကီၢ်ဝ့ၢ်ကီၢ်စ့ၢ်, ပကလဲၤဃုဂ့ၤထံကျိအသီတဘိ လၢနကအီၣ်ဘၣ်အဂီၢ်န့ၣ်လီၤ. ဒီးအပုၢ်န့ၣ်သးဝံၣ်ဝဲထံသပှၢ်ကတၢၢ်လီၤ. ဒီးနၢ်ဟူဝဲတၢ်ကလုၢ်လၢအသီၣ်ဒီးမုၢ်ကီၢ်အဃိသတးန့ၣ် အနီတပျဲအီၣ်ဘၣ်ဒီး အဝဲအီၣ်ဝဲတဘူၣ်ဘၣ်န့ၣ်လီၤ. ဒီးအဝဲလဲၤကဒီးဆူမဲာ်ညါတတီၤ, ဒီးအဝဲထံၣ်ဒီးဝဲထံကျိတဘိ, ဒီးအနီတဲအီၤ, ပုၢ်ဒါဧၢ, ထံကျိတဘိအံၤန့ၣ်န့ၣ် ဘၣ်သ့ၣ်သ့ၣ်နအီကန့ၢ်လီၤ. ဒီးဖဲန့ၣ်န့ၣ်န့ၣ် အဝဲအပုၢ်န့ၣ်သးဝံၣ်ထံအဃိသတးန့ၣ်န့ၣ် အဝဲလဲၤဝဲဒၣ်လၢထံကျိ, ပှၤထံၣ်ဒီးလၢကအီၣ်လီၤခါန့ၣ် တၢ်ကလုၢ်သီၣ်ထီၣ်ဝဲဒၣ်ဒီး လၢမုၢ်ဂၤတဂၤန့ၣ် အကလုၢ်သီၣ်ထီၣ်ဒီးဝဲဒၣ်, ပှၤလၢအီၣ်ဘၣ်ထံတဂၤလၢ်လၢ်န့ၣ် မ်အကကဲထီၣ်ဘၣ်လၢထွံၣ်မံၤ, ဒီးအမ့ၢ်ဝဲဒၣ်ထွံၣ်ပျုၢ်န့ၣ်တက့ၢ်နီၤ. ဒီးဖဲန့ၣ်န့ၣ် အနီတဲကဒီးဒ့ဖိ, ဒ့ဖိအီလၢတဂ့ၤနီၤ, နမ့ၢ်အီဘၣ်ဒီး နကကဲထီၣ်ဘၣ်လၢထွံၣ်မံၤ ထွံၣ်ပျုၢ်သ့ၣ်တဖၣ်အဃိသတးန့ၣ် အီလၢတဂ့ၤနီၤ. ဒီးဖဲန့ၣ်န့ၣ် အဒ့ဖိန့ၣ် ကနၣ်အနီကလုၢ်ဒီးတအီဝဲလၢၤဘၣ်န့ၣ်လီၤ. ဒီးတအီဝဲဒၣ်ဖဲန့ၣ်လီၤဒီး မုၢ်န့ၢ်ခံလီၤဒီး အနီန့ၣ်ဃုဝဲလၢကမံအလီၢ်ဒီး လဲၤထံၣ်ဝဲလၢသ့ၣ်ဖးဒိၣ်တခိၣ်ခီၣ်ထံးဒီး အဝဲခီသ့ၣ်ခွဲပျီဝဲဒီး ဒီပုၢ်ဝဲၢ်ခံဂၤန့ၣ် မံနီၤဝဲဒၣ်ဖဲသ့ၣ်ခီၣ်ထံးန့ၣ်လီၤ. ဒီးမံဘၣ်အသးဒီး မ့ၢ်လၢအပုၢ်တဂၤန့ၣ် သးဝံၣ်ထံဒိၣ်တလၢာ်အဃိသတးန့ၣ် ကွၢ်ဝဲဒၣ်အနီတဂၤအံၤ မံဘၣ်အသးလံအဃိသတးန့ၣ်န့ၣ် အဝဲဂဲၤထၢၣ်ကစုကစုဒီး အဝဲလဲၤဝဲဒၣ်လၢထံကျိန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲကအီလီၤထံအဆၢကတီၢ်န့ၣ် တၢ်ကလုၢ်သီၣ်ထီၣ်ဒီး ပှၤလၢအီဘၣ်ထံတဂၤဂၤအံၤ မ်အကကဲထီၣ်ဘၣ်လၢသးဟိန့ၣ်တက့ၢ်. ဒီးဖဲန့ၣ်အပုၢ်ဂၤန့ၣ်မ့ၢ်လၢသးဝံၣ်ဒီး အနီတတြီလၢၤဘၣ်အဃိသတးန့ၣ်န့ၣ် အဝဲအီလီၤဝဲဒၣ်ထံ ဒီးအီဝဲဒၣ်ဘျဲဘျဲဝံၤဒီး အဝဲကဲထီၣ်ဝဲဒၣ်လၢသးဟိန့ၣ်လီၤ. ဒီးအဝဲဟဲက့ၤဒီး ဟဲက့ၤကွၢ်ဝဲဒၣ်အနီတဂၤန့ၣ်ဒီး အဝဲကိးပၢၢ်ထီၣ်ဝဲအနီ, ဒီးအနီပၢၢ်ထီၣ်တဘျီထံၣ်ဝဲဒၣ်အပုၢ်န့ၣ် ကဲထီၣ်ဝဲဒၣ်လၢတၢ်ဟိအဃိသတးန့ၣ် အဝဲမၤဝဲတဘၣ်နီတစဲးဘၣ်နီၤ. နာ်က့အပုၢ်န့ၣ်တဲဒၣ်သ့ကၠီဒီလီၤ, ကဲတၢ်ဟိနာ်က့, ဒီးတဲဝဲနီၢ်မၤဒ်လဲၣ်, ယကဲထီၣ်ဂ့ၤလၢဆၣ်ဖိကီၢ်ဖိလံ. အနီၢ်တဲအီၤ, မၤတဘၣ်ဘၣ်နီၤ, ဒ်သိးပှၤကသ့ၣ်ညါနၤလၢနတဲတၢ်ကသ့, ပမ့ၢ်ထံၣ်နၤတဂၤလၢ်လၢ်ဒ်သိး ပှၤကသ့ၣ်ညါနၤလၢ နမ့ၢ်ပှၤကညီလီၤနီၤ, နတမ့ၢ်ဆၣ်ဖိကီၢ်ဖိဘၣ်န့ၣ်ဒီး အဝဲဟ့ၣ်ဒုးလီၢ်လံၤထီၣ်ဝဲဒၣ် ဖဲထူဖးဒိၣ်တဘိ လၢအပုၢ်အကိာ်လိၤန့ၣ်လီၤ. ဒီးတၢ်တနံၤန့ၣ်န့ၣ် အဒ့ဖိလၢအကဲထီၣ်ဝဲဒၣ်တၢ်ဟိဖိဝဲန့ၣ် အဝဲစံးဝ့ၤဝီၤဟးလၢထီၣ်လ့လိၤ စံးဝ့ၤဝီၤဝဲဒၣ်ဖဲသ့ၣ်ခိၣ်ပှၢ်လၢ်ကျါဒီး ဖဲန့ၣ်ဘၣ်လၢစီၤပၤ ဒီးအပျဲၢ်သ့ၣ်တဖၣ်န့ၣ် ဟဲဝဲဒၣ် ဒီးဟဲအိၣ်ဘှံးအိၣ်သါဝဲဒၣ်လၢသ့ၣ်ခီၣ်ထံး ဒီးပှၤခွဲသ့ၣ်ခွဲပျီနါလီၤဒီး စီၤပၤန့ၣ်အိၣ်ဝဲဒၣ်ဒ်သိးအိၣ်ကသုၣ်ဝဲဒၣ်ဒီး တၢ်မုာ်ဘၣ်လၢပှၢ်တတီၤန့ၣ်လီၤ. ဒီးစီၤပၤဆ့ၣ်နီၤတစိၢ်ဖိဒီး တစိၢ်ဖိန့ၣ် တၢ်ဟိဖိလၢ အမ့ၢ်ဝဲဒၣ်နီတဂၤအပုၢ်န့ၣ် အဝဲထံၣ်ဝဲဒၣ် စီၤပၤတဒူၣ်အံၤန့ၣ် ဟဲတၢ်လီၤဘီလီၤမုၢ်ညါ ဒီးဘၣ်သးကွၢ်ဝဲဒၣ်အဃိသတးန့ၣ်န့ၣ် အဝဲဟဲထီၣ်ဖျါထီၣ်အသးဒီး စီၤပၤန့ၣ်အဝဲထံၣ်ဝဲဒၣ် စီၤပၤဖိဝဲန့ၣ်ထံၣ်ဝဲဒၣ် တၢ်ဟိတဒုလီၤအဲၣ်မး အကိာ်ဘိအိၣ်လၢဖဲတဘိအမးနီၤ. ဒီးဖဲန့ၣ်န့ၣ်န့ၣ် စီၤပၤန့ၣ်တဲဝဲအပျဲၢ်သ့ၣ်တဖၣ်န့ၣ် ဖီၣ်န့ၢ်သးတၢ်ဟိတဒုလၢအနံၤန့ၣ်တက့ၢ်နီၤ. ဒီးဖဲန့ၣ်အပျဲၢ်သ့ၣ်တဖၣ်န့ၣ် လဲၤဖီၣ်ဝဲဒၣ်တၢ်ဟိဒီးတၢ်ဟိန့ၣ် စံၣ်တဖုဒီးအဝဲဖီၣ်ဝဲတချုးဘၣ်. ဘၣ်ဆၣ်သနာ်က့ အပျဲၢ်ခံဂၤအကျါန့ၣ် လူၤပိာ်ဝဲဒၣ် တၢ်ဟိတဒုန့ၣ်အခံန့ၣ်လီၤ. ဒီးတၢ်ဟိတဒုန့ၣ် အဝဲလဲၤ ဟဲက့ၤစံၣ်ဒီးဟဲက့ၤတုၤဝဲဒၣ်လၢအနီၢ်အိၣ်ဒီး အဝဲကိးဝဲနီၢ်နီၢ် ယဟဲက့ၤတုၤလံနီၤ. ဒီးဖဲန့ၣ်န့ၣ် အနီၢ်တဲဒီး နဟးလိာ်ကွဲဘျဲလံဧါ, နဟးလိာ်ကွဲမ့ၢ်ဘျဲဒီးအိၣ်ဘှံးအိၣ်သါသၢ. ဖဲန့ၣ်န့ၣ် စီၤပၤတဖျၢၣ်ခံဂၤန့ၣ် ဟဲကွၢ်ထူၣ်ဝဲဒၣ် တၤဟိတဒုန့ၣ်, ဒီးအဝဲတထံၣ်ဝဲဒၣ် တၤဟိတဒုန့ၣ်အနီၢ်ဒံးဘၣ်, ဒီးအဝဲထံၣ်ဝဲဒၣ်လၢတၤဟိတဒုန့ၣ် လဲၤအိၣ်ဝဲဒၣ်ဖဲတၢ်လီၢ်ဝဲန့ၣ်ဒီး အဝဲသ့ၣ်လူၤပိာ်ဆိဝဲဒၣ်ဒီး အဝဲလဲၤထံၣ်ဝဲဒၣ်လၢ တၤဟိတဒုအနီၢ်န့ၣ်လီၤ. ဒီးအနီၢ်တဂၤန့ၣ်န့ၣ် ထံၣ်ထီၣ်ဝဲဒၣ်စီၤပၤတဖျၢၣ်ဒီး သံကွၢ်ဝဲဒၣ် သုဝဲသုမ့ၢ်မတၤလဲၣ်. ဒီးစီၤပၤတဖျၢၣ်တဲဝဲဒၣ် ပမ့ၢ်ဝဲဒၣ်စီၤပၤအဖျၢၣ်န့ၣ်လီၤ. ဒီးခဲကနံၣ်အံၤ စီၤပၤန့ၣ် အဝဲထံၣ်ဝဲဒၣ်တၤဟိဖိတဒုအံၤန့ၣ် အဲၣ်ဘၣ်ဝဲအဃိသတးန့ၣ်န့ၣ် ဝဲပဖီၣ်န့ၢ်အီၤဒီးပဖီၣ်တန့ၢ်ဘၣ်န့ၣ်လီၤ. ဒီးပလူၤပိာ်ဆိ တၤဟိတဒုအခံဒီး ပသ့ၣ်ညါလၢ ပထံၣ်ဘၣ်လၢနၤန့ၣ်လီၤ. ဒီးဘၣ်မနုၤနကဲပိာ်မုၣ်တဂၤ နဘၣ်ဟဲအိၣ်လၢပှၢ်ဒိၣ်ပှၢ်ယံၤအပူၤန့ၣ်လဲၣ်. ဒီးဖဲန့ၣ်န့ၣ်န့ၣ် တၢ်ပိာ်မုၣ်န့ၣ်တဲအီၤလၢ ပဒီပုၢ်ဝဲၢ်ခံဂၤန့ၣ် ပဘၣ်နးဘၣ်ဖှီၣ်မ့ၢ်နီၤ, ဒီးယပုၢ်န့ၣ်အမ့ၢ်ဝဲဒၣ်ပှၤကညီလီၤ. နာ်က့ လဲၤအီၣ်ဘၣ်ဝဲဒၣ် တၢ်စိၤဃီၤအထံဒီး အဝဲကဲထီၣ်ကဒါလၢတၤဟိန့ၣ်လီၤ. ဘၣ်ဆၣ်သနာ်က့ အဝဲတဲတၢ်ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤအဖျၢၣ်တဲဝဲဒၣ် သုအိၣ်ဖဲန့ၣ်န့ၣ် တမ့ၢ်တၢ်ဘံၣ်တၢ်ဘၢလၢသုဂီၢ်ဘၣ်နီၤ. အဃိသတးန့ၣ်န့ၣ် အဝဲလဲၤပိာ်ပခံ ဒီးပကဒုးထံၣ်နၤဒီးစီၤပၤ, ဒီးပကအံးထွဲကွၢ်ထွဲက့ၤ သုဒီပုၢ်ဝဲၢ်ခံဂၤန့ၣ်လီၤ. ဒီးဖဲန့ၣ် တၤဟိအနီၢ်န့ၣ်တဲအီၤ, ပလဲၤပိာ်သုခံသုကစီၣ်ဒီးလီၤနီၤ. ပဝဲသ့ၣ်တဖၣ်အံၤန့ၣ် ပဒီပုၢ်ဝဲၢ်ခံဂၤအံၤန့ၣ် တၢ်ဘံၣ်တၢ်ဘၢတအိၣ်လၢပဂီၢ်ဘၣ်နီၤ. ပဘၣ်စံၣ်ဖျိးဝဲဒၣ်လၢ မုၢ်ဂၤတၢ်ဝံတၢ်နါ အခိၣ်သ့ၣ်တဂၤအစုပူၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤအဖျၢၣ်သ့ၣ်တဖၣ်န့ၣ် ဟဲက့ၤကိးဝဲဒၣ် တၢ်ပိာ်မုၣ်ဝဲန့ၣ်ဒီးတၤဟိဖိဝဲန့ၣ်လီၤ. ဒီးဟဲက့ၤကိးဝဲဒၣ်ဒုးထံၣ်ဝဲဒၣ်ဒီး စီၤပၤန့ၣ်လီၤ. စီၤပၤဖိန့ၣ်လီၤ. ဒီးစီၤပၤဖိထံၣ်ထီၣ်ဝဲဒၣ် တၤဟိဖိအနီၢ်ဒီး အဝဲအဲၣ်ဒိးမၤစၢၤဝဲဒၣ်ဒီး တဲဝဲဒၣ်, နလဲၤပိာ်ပခံကသ့ဧါ, ပကက့ၤကိးနၤလၢစီၤပၤအမုၢ်စီၣ်န့ၣ်လီၤ. ဒီးတၢ်ပိာ်မုၣ်ဖိတဲဝဲဒၣ်, ယမ့ၢ်လဲၤပိာ်သုခံန့ၣ် သုကအံးထွဲကွၢ်ထွဲ, ဒီးဟ့ၣ်ဘုၣ်ကယာ်ဘၢယၤကစီဒီဧါ. ဒီးယပုၢ်တဂၤအံၤတမ့ၢ်ပှၤကညီလၢၤဘၣ်အဃိသတးန့ၣ် အဝဲ သုမၤစၢၤယၤ, သုကွၢ်ထွဲစၢၤယပုၢ်စ့ဧါမး. ဒီးစီၤပၤဖိတဲဝဲဒၣ် ပကမၤစၢၤလီၤ. ပထံၣ်ဘၣ်သုဒီပုၢ်ဝဲၢ်ခံဂၤအံၤန့ၣ်န့ၣ် နပုၢ်ဧါဒီး ဘၣ်တၢ်စိၤဃီၤ, ဒီးနကစၢ်ဒီး ကဲဝဲဒၣ်ပှၤကညီတဂၤလီၤ. အဃိသတးန့ၣ်န့ၣ် လဲၤပိာ်စၢၤပခံအီၤ, ပကအံးထွဲကွၢ်ထွဲသု, ဒီးပကမၤစၢၤသုန့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိန့ၣ်က့ၤကိးဝဲဒၣ် တၢ်ပိာ်မုၣ်ဖိန့ၣ်တုၤလၢအနီၢ်, ဒီးကတဲာ်မၢပှၤကတဲာ်ကတီၤန့ၢ်န့ၢ်ဝဲ အဝဲပှၤဒီပုၢ်ဝဲၢ်ခံဂၤအလီၢ်အကျဲ ဒီးပှၤကတဲာ်ကတီၤန့ၢ်န့ၣ်လီၤ. ဒီးဘၣ်တနံၤန့ၣ် စီၤပၤဖိန့ၣ် ဝဲဆိကမိၣ်တၢ်ဒီး ကိးဝဲအပျဲၢ်သ့ၣ်တဖၣ် မၢလဲၤကိးန့ၢ်သးတၢ်ပိာ်မုၣ်ဖိနီၤ, သးကတဲဒီးတၢ်ပိာ်မုၣ်ဖိတဘျီနီၤ. ဒီးပှၤလဲၤကိးန့ၢ်တၢ်ပိာ်မုၣ်ဖိဒီး တၢ်ပိာ်မုၣ်ဖိန့ၣ် ဟဲက့ၤဟဲတုၤလၢအခီၣ်ထံးဒီး တဲဝဲစီၤပၤဖိ နကတဲယၤမတၤလဲၣ်. ဒီးစီၤပၤဖိန့ၣ်တဲအီၤ, မုၢ်တနံၤစးထီၣ်ဖဲယထံၣ်နၤန့ၣ် ယမ့ၢ်ပှၤလၢအဲၣ်ဘၣ်နၤလီၤ. မ့ၢ်နအၢၣ်လီၤယတၢ်အဲၣ်ကသ့ဧါ. ဒီးဖဲန့ၣ်န့ၣ်န့ၣ် တၢ်ပိာ်မုၣ်ဖိတဲ ယသမၢနၤလီၤတအိၣ်ဘၣ်န့ၣ်လီၤ. နမ့ၢ်စီၤပၤဖိဒီတဂၤညါ, ယတကြၢးတဘၣ်ဒိနၤဘၣ်, မ့ၢ်လၢနဃုထၢယၤအဃိ, ယတသမၢနၤလီၤတအိၣ်ဘၣ်န့ၣ်လီၤ. ဒီးဖဲန့ၣ်စီၤပၤဖိဖီထီၣ်ဝဲစ့ၢ်ဒီး ဟ့ၣ်လီၤကွံလီၤဝဲအသးဒီး ဒိးတ့ဒိးဖျီအသး, ဒီးတယံာ်လၢၤဘၣ်ဒီးအဝဲ ထီၣ်ဖိန့ၢ်ဝဲဒၣ်အဖိခွါဖိတဂၤန့ၣ်လီၤ. ဒီးစီၤပၤတဲ, စီၤပၤဖိတဲအီၤ, တနံၤညါအံၤ တသးခံသီန့ၣ် ယကလဲၤ ဆှးထံဆှးကီၢ်လီၤ. ကွၢ်နဖိဂ့ၤဂ့ၤနီၤ. ဒီးအဝဲတဲဝဲဒၣ်, မ့ၢ် ယကကွၢ်ယဖိဂ့ၤဂ့ၤလီၤ. ဒီးဖဲန့ၣ် အဝဲစီၤပၤဖိန့ၣ် အဝဲလဲၤ ဆှးထံဆှးကီၢ်န့ၣ်လီၤ. ဒီးဖဲန့ၣ်န့ၣ် တၢ်နါမုၢ်ပှၢ် အဝဲက့ၤအိးထီၣ်ဝဲအတလါအသ့တၢ်ဝဲန့ၣ်ဒီး ကွၢ်ဝဲအလၢာ်တဖျၢၣ်အကိာ်ပူၤန့ၣ်ထံၣ်ဝဲဒၣ်လၢ တပိာ်မုၣ်ဖိဒီးအပုၢ်န့ၣ် လဲၤအိၣ်ဘၣ်လၢစီၤပၤနီၣ်, ဒီးအိၣ်ဒီးအဖိဖိတဂၤ, ဒီးအဝဲအသးဒိၣ်ထီၣ်တၢ်, ဒီးတဲဝဲဒၣ်, မုၢ်လၢ်လၢ သဒီပုၢ်ကဲန့ၣ် သုကအိၣ်ဘၣ်လၢ နီၣ်ပူၤတဂ့ၤနီၤ, ယကမၤလီၤဖးသု, ဒ်သိးသုတထံၣ်ဘၣ်လီၤသုသးတဂ့ၤ, ပၢ်ကဘၣ်အိၣ်တပူၤ, ဖိကဘၣ်အိၣ်တပူၤ, ဒီးပုၢ်ကဘၣ်အိၣ်တပူၤန့ၣ်လီၤ. ဒီးဖဲန့ၣ်န့ၣ် တၢ်နါမုၢ်ပှၢ်ဝဲန့ၣ်န့ၣ် ဟံးထီၣ်ဝဲအတကိးဒီးလဲၤတုၤဝဲဒၣ်လၢ တၢ်ပိာ်မုၣ်ဖိလၢစီၤပၤနီၣ်န့ၣ်လီၤ. ဒီးအဝဲလဲၤတုၤလၢစီၤပၤ တၢ်ပိာ်မုၣ်ဖိအခါပူၤဒီး တၢ်ပိာ်မုၣ်ဖိန့ၣ်ထံၣ်အီၤဒီးဖုးဘၣ်သးလီၤ. ဒီးတဲဝဲဒၣ် နဟဲမၤမတၤလဲၣ်. ယဟဲမၤမတၤလဲၣ်န့ၣ် နသ့ၣ်ညါ, မုၢ်လၢ်လၢနကကဲဘၣ်စီၤပၤမးလၢနတၢ်အိၣ်မူပူၤတစိၤန့ၣ်တဂ့ၤနီၤ, ယကမၤလီၤဖးနၤ, နဖိ, ဒီးနပုၢ်ဒီးနဝၤ, အဆၢကတီၢ်ခဲအံၤန့ၣ်လီၤ. ဒီးဖဲန့ၣ်တၢ်ပိာ်မုၣ်ဖိတဲအီၤ, ဘၣ်မနုၤနဘၣ်မၤနသးတဖၣ်န့ၣ်လဲၣ်, ဘၣ်မနုၤနဘၣ်က့ၤယၤတဘၢဘၢန့ၣ်လဲၣ်. ယတမ့ၢ်ပှၤလၢအထီဒါနၤတၢ်နီတမံၤဘၣ်. အဃိတၢ်မုၢ်ဝဲအံၤ တၢ်နါမုၢ်န့ၣ်တဲအီၤ, ယတသ့ၣ်ညါဘၣ်. ယသ့ၣ်ညါထဲတမံၤလၢယကမၤလီၤဖးနၤလီၤ. ဒီးအဝဲဖီၣ်ထီၣ်ဝဲ တၢ်ပိာ်မုၣ်ဖိအစု ဒီးယူၤစိာ်ဃီၤဝဲဒၣ်ဆူပှၢ်ပူၤန့ၣ်လီၤ. ဒီးပှၤတသ့ၣ်ညါနီတဂၤဘၣ် ဆၢကတီၢ်ဖဲန့ၣ်, ဒီးအဝဲ လံာ်ဝဲတုၤလၢပှၢ်ပူၤဒီး ဒုးမံနီၤဝဲဒၣ်, ဒုးပာ်ပာ်ဝဲဒၣ်ဘၣ်သံကွၢ်ထံဒီး တၢ်ပိာ်မုၣ်ဖိတဲအီၤ မၤယၤဒ်န့ၣ်တဂ့ၤ, မၤလီၤဖးယၤယဖိဒီးယဝၤတဂ့ၤ. တၢ်မုၢ်ဝဲအံၤတဲဝဲ, နတၢ်တဲအါ, ယပာ်နၤဖဲအံၤတကးဒံးဘၣ်, ယကလဲၤပာ်နၤလၢတၢ်လီၢ်လၢနဝၤဟဲတသ့ဘၣ်. နသ့ၣ်ညါနအိၣ်နဆိးအလီၢ်န့ၣ် ဟဲဝဲတသ့အလီၢ်န့ၣ်လီၤ. ဒီးအဝဲ ယူၤကိးထီၣ်ကဒီးအဝဲတုၤလၢကစၢၢ်ဒီခိၣ်ဒီး လဲၤပာ်ဝဲတၢ်ပိာ်မုၣ်ဖိဝဲန့ၣ်ထဲတဂၤဧိၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤဖိန့ၣ်ဟဲက့ၤဒီး အဲၣ်ဒိးထံၣ်ဝဲအမါအဖိဒီး အဝဲကိးဂီၤဝဲဒၣ် အပျဲၢ်သ့ၣ်တဖၣ်နီၤ, အဝဲဃုဝဲအမါတဘၣ်ဘၣ်ဒီး ဘၣ်အပျဲၢ်သ့ၣ်တဖၣ် လဲၤကွၢ်ဒီးပှၤတထံၣ်ဘၣ်အမါန့ၣ်လီၤ. ဒီးဘၣ်ဆၣ်လၢအပုၢ်တၢ်အိၣ်ဖှိၣ်ဒီး အပုၢ်တၢ်အိၣ်ဖှိၣ်နာ်က့တဲဝဲ, ယတကျၢၤဘၣ်, ဟါမၢ်ဆဲအံၤမးတသ့ၣ်ညါဘၣ်. ဒီးဖဲန့ၣ်န့ၣ်န့ၣ် စီၤပၤန့ၣ်ဖိန့ၣ်တဲဝဲ, အိၣ်ခိးကွၢ်, အိၣ်ခိးကွၢ်ဝဲဒၣ်ယမါ ကဟဲက့ၤဆံးဆံးမီၢ်န့ၣ်လီၤ. ဒီးဖဲန့ၣ် ပာ်လီၤဂာ်ဒ်ဝဲအဖိဒီး အိၣ်ခိးကွၢ်ဝဲဒၣ် ဒီတနံၤကျၢၤန့ၣ်လီၤ. ဘၣ်ဆၣ်အမါန့ၣ်တဟဲက့ၤဘၣ်နီၤ. ဒီးတုၤလၢမုၢ်နၤခီမုၢ်နၤယီၤ ဖးဖီမုၢ် 1 နၣ်ရံၣ် 2 နၣ်ရံၣ်န့ၣ် ထံၣ်ဘၣ်ဝဲဒၣ်အမါန့ၣ်ဟဲက့ၤလၢအကလၤ, ဒီးဟဲက့ၤဒီးအဖိနုၢ်, နီၢ်မၤမံအဖိန့ၣ်လီၤ. ဒီးဖဲန့ၣ်န့ၣ် လီၤကမၢကမၣ်ဘၣ် စီၤပၤအပျဲၢ်သ့ၣ်တဖၣ်ဒီး စီၤပၤအပျဲၢ်သ့ၣ်တဖၣ်က့ၤတဲဘၣ်စီၤပၤန့ၣ်လီၤ. ဒီးစီၤပၤန့ၣ်တဲဂ့ၤလံနီၤ, ခီမ့ၢ်စ့ၢ်တဟးတလိာ်သုခီဘၣ်, ယကခိးကွၢ်လၢယကစၢ်ဒၣ်ဝဲ အဟဲဖဲ 1 နၣ်ရံၣ် 2 နၣ်ရံၣ်ဆၢကတီၢ်န့ၣ်လီၤ. ဒီးဖဲန့ၣ်တၢ်တနၤန့ၣ် စီၤပၤဖိန့ၣ်တမံဘၣ်, ဒီးခိးကွၢ်ဝဲဒၣ်အဖိ ပာ်လီၤဂာ်န့ၢ်ဝဲအဖိ, ဒီးမုၢ်နၤခီဒီး ဖဲပှၤ 1 နၣ်ရံၣ် 2 နၣ်ရံၣ်ဒီး တၢ်အမါန့ၣ်ဟဲက့ၤဒီးအီၣ်ဝဲဒၣ်အဖိနုၢ်, ဒီးဟဲက့ၤမၤမံအဖိန့ၣ်လီၤ. ဒီးဖဲန့ၣ်စီၤပၤဖိန့ၣ် လဲၤလၢအမါအိၣ်ဒီးတဲဝဲဒၣ်, နလဲၤဖဲလဲၣ်ယမါ, ဒီးအမါတဲအီၤလၢ ယဘၣ်တၢ်ဒုးဃာ်ယၤ လၢမုၢ်ဂၤတဂၤ လၢအပူၤကွံာ်မၤကီမၤခဲယၤန့ၣ်လီၤ. ဒီးယပုၢ်ဝဲန့ၣ်လီၤ. အဝဲစူးဃီၤဝဲဒၣ်ယပုၢ်, ဒီးခဲခဲအံၤအဝဲမၤနးမၤဖှီၣ်ယၤန့ၣ်လီၤ. ဒီးတၢ်ပိာ်မုၣ်ဖိတဲအီၤ, အမါနတဲအီၤ အဝၤနစံးအီၤ စီၤပၤဖိနစံးအီၤ နအိၣ်အလီၢ်ဖဲလဲၣ်. အဝဲတဲဝဲ အပူၤကွံာ်လၢနထံၣ်လိာ်သးဒီးယၤ တၢ်လီၢ်ဖဲန့ၣ်န့ၣ်လီၤ. ဒီးအဝၤတဲအီၤ နတအိၣ်တီၢ်ဒီးယၤဖဲလဲၣ်ယၤ. ဒီးအမါတဲအီၤ ယဟဲဒၣ်လၢယဲၢ်ကလးလီၤ. ယအိၣ်တီၢ်တသ့ဘၣ်န့ၣ်လီၤ. အဝၤတဲဝဲ အိၣ်တီၢ်သု ယသးသူနၤ ဒီးယဖိနာ်က့အသးသူနၤ, ဒီးနပုၢ်နာ်က့အသးသူနၤ, ပှၤအါဂၤသးသူနၤန့ၣ်လီၤ. အိၣ်တီၢ်, ဒီးဖဲန့ၣ်အမါတဲအီၤ တၢ်ဆူၣ်ဃီၣ်တခါန့ၣ်န့ၣ် နမ့ၢ်လဲၤထံၣ်လၢယကစၢ်နီၢ်ကီၢ်မး, နမ့ၢ်စံးယၤလၢ ယအဲၣ်နၤလီၤမးန့ၣ် တၢ်မုၢ်ပှၢ်ကၠံန့ၣ် ကပျၢ်လီၤဝံၤဝဲဒၣ်ယၤန့ၣ်လီၤ. ဒီးဖဲန့ၣ်အဝၤတဲဝဲ အိၣ်ခိး ယကဖီကွၢ်နၤတစိၢ်နီၤ. ဒီးအမါတဲအီၤ နဖီယၤတသ့ဘၣ်, ယတမ့ၢ်ပှၤကညီနီၢ်ကီၢ်လၢၤဘၣ်, ယမ့ၢ်ဒၣ်တၢ်ဝံတၢ်ကလၤလီၤ. ခဲယကက့ၤလီၤနီၤ. ဒီးအမါန့ၣ်ထိၣ်လီၤမၢ်သးဒီး ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်အဝၤန့ၣ် တၢ်လီၢ်ကမၢကမၣ်ဘၣ်အဃိသတးန့ၣ်န့ၣ် မၢအပျဲၢ်သ့ၣ်တဖၣ်ကတဲာ်ကတီၤဒီးအသဟီပတီၢ် ဒီးအကသံၣ်ကဆီသ့ၣ်တဖၣ်လၢကလဲၤလူၤက့ၤအမါန့ၣ်လီၤ. ဒီးဖဲန့ၣ်န့ၣ် မ့ၢ်စံးတၢ်ဒီး အဝဲလဲၤလူၤဝဲဒၣ်အမါန့ၣ်လီၤ. ဒီးလဲၤလူၤဝဲလၢ ပှၢ်လၢအလဲၤထံၣ်ဝဲလၢအပူၤကွံာ်န့ၣ်နီၤ, လဲၤတုၤဝဲဒီးအဝဲတထံၣ်ဝဲအမါဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤဖိန့ၣ်တဲဝဲအပျဲၢ်သ့ၣ်တဖၣ်, သုဝဲန့ၣ်အိၣ်ပတုာ်ဖဲ ယၤယကလဲၤဆဲးလဲၤတၢ်လီၤ. ဆူမဲာ်ညါန့ၣ်လီၤ. ဒီးအပျဲၢ်သ့ၣ်တဖၣ်တဲအီၤ, ကစၢ်စီၤပၤနလဲၤတဂၤကသ့ဧါနီၤ. ကစၢ်စီၤပၤတဲဝဲ ယလဲၤတဂၤသ့န့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲကွၢ်ထီၣ်ဝဲဒၣ်ကစၢၢ်တဖျၢၣ်လ့တဖျၢၣ်န့ၣ်ဒီး အဝဲဟံးထီၣ်ဝဲ စီၤပၤဖိန့ၣ်ဟံးထီၣ်ဝဲဒၣ် အဖးဝဲသ့ၣ်တဖၣ်ဒီး အဝဲထီၣ်ဝဲဒၣ်ကစၢၢ်အဝဲန့ၣ်လီၤ. ဝဲတၢ်လူၤဖးထီကစၢၢ်ဝဲန့ၣ်လီၤ. ဒီးဖဲန့ၣ်မုၢ်ဂၤ လၢတၢ်နါမုၢ်ဘၣ်ဝဲန့ၣ်န့ၣ် ကွၢ်ဝဲဒၣ် တၢ်ပိာ်မုၣ်ဝဲန့ၣ် အဝၤဟဲလူၤဝဲလံနီၤ. ဒီးအဝဲဟံးထီၣ်ဝဲဒၣ်အတကိးဒီး ဆီလီၤတဲာ်ဝဲဒၣ် စီၤပၤဖိဝဲန့ၣ် ဘၣ်ဆၣ်နာ်က့ စီၤပၤဖိန့ၣ်ဆီၣ်ဝဲတန့ၢ်ဘၣ်န့ၣ်လီၤ. မ့ၢ်လၢစီၤပၤဖိဝဲအတကိးဆူန့ၣ်ဒံး, အတကိးန့ၣ်ဆူန့ၣ်ဒံး မုၢ်ဂၤတဂၤအဃိသတးန့ၣ် ဆီၣ်ဝဲဆီၣ်ဝဲ မုၢ်ဂၤဆီၣ်လၢလိၤနီၤ, ထုးထီၣ်ဝဲအတကိးလၢလၢနာ်က့ ဆီၣ်ဝဲအတၢ်တလီၤတဲာ်ဘၣ်န့ၣ်လီၤ. ဒီးဖဲန့ၣ်တစိၤတယံာ်လၢၤဘၣ်ဒီး စီၤပၤဖိန့ၣ်လဲၤတုၤထီၣ်ဝဲဒၣ်လၢတၢ်လူၤဒီန့ၣ်လီၤ. ဒီးထံၣ်ဘၣ်ဝဲအမါ ဒီးကိးဝဲယမါနီၤ. ဒီးဖဲန့ၣ်အမါန့ၣ်သးခုဒီး အမါန့ၣ်ဟဲဖီၣ်ဃုာ်ဒီးန့ၣ်လီၤ. ဒီးဖဲန့ၣ် စီၤပၤဖိန့ၣ်တဲအီၤ ယမါ, ယအဲၣ်နၤန့ၣ်လီၤ. ဒီးဖဲန့ၣ်မုၢ်ဂၤတဂၤန့ၣ် နၢ်ဟူဝဲဒၣ် စီၤပၤဖိတဲထီၣ်ဝဲဒၣ် ယအဲၣ်နၤအဃိသတးန့ၣ်နီၤ, အဝဲအသးလီၤစၢ်အသးလီၤပှီၤန့ၣ်လီၤ. ဒီးဖဲန့ၣ်န့ၣ် အဝဲ စီၤပၤဖိန့ၣ်တဲဝဲ ယမါပက့ၤလီၤ. ဒီးဖဲန့ၣ်န့ၣ် စီၤပၤဖိန့ၣ် ဖီၣ်ထီၣ်ဝဲအမါစ့ဒီးဟဲက့ၤဝဲဒၣ်, ဒီးက့ၤထံၣ်လိာ်သးဒီးအပျဲၢ်ဒီး က့ၤကိးဝဲဒၣ်အမါဆူအဟံၣ်ဃီ လၢအစုအနီၢ်န့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်စီၤပၤဖိဒီးတၢ်ပိာ်မုၣ်ဖိ ဒီးအပုၢ်ဒီးအဖိသ့ၣ်တဖၣ် က့ၤအိၣ်မုာ်ဆိးပၢၤဝဲဒၣ်လၢစီၤပၤအနီၢ်န့ၣ်လီၤ. ပူဖိဝဲအံၤကတၢၢ်ဝဲဒၣ်ဖဲန့ၣ်လီၤ. ပှၤလၢကနၣ်ဖိကိးဂၤဒဲး မ်ကဘၣ်တၢ်ဆိၣ်ဂ့ၤ ထူထူတီတီန့ၣ်တက့ၢ်. တၢ်ဘျုး.